ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သု, ဂီၤနံၤဟါလၢအဂ့ၤ ကိးဆၢကတီၢ်ဒဲး, တဘျီလၢ်လၢ်ဖဲလၢသုနုာ်လီၤကွၢ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. အဆိန့ၣ် အဲၣ်ဒိးစံးဘျုးဘၣ်က့ၤ ဒီပုၢ်ဝဲၢ်တဂၤဒီးကိးဒံနီၢ်ဂၤဒဲး, လၢသုကွၢ်မ့ၢ်ဂ့ၤ, သု share မ့ၢ်ဂ့ၤ, သု like မ့ၢ်ဂ့ၤ, သု subscribe မ့ၢ်ဂ့ၤ, အဃိန့ၣ် စံးဘျုးဘၣ်က့ၤသုအဒိအါအါ လၢသးဒီဖျၢၣ်န့ၣ်လီၤ. ခီဖျိလၢသုတၢ်ဟ့ၣ်ဂံၢ်ဘါအဃိ, အဝဲအံၤ ဒီးကဲထီၣ်တၢ်ဂံၢ်တၢ်ဘါန့ၣ်လီၤ. ဒီးဒီပုၢ်ဝဲၢ်လၢမ့ၢ်တဒုးဘျးစဲဘူးသးသ့ၣ်တဖၣ်နီၤ, အဃိန့ၣ် ဃ့ကညးဘၣ်သုလၢသုကဒုးဘျးစဲဘူးသုသးနီၤ, ဘၣ်မနုၤလဲၣ်တၢ်ကစီၣ်န့ၣ်ဒီး ပကပာ်ဖျါထီၣ်န့ၢ်သု ဘၣ်ဃးဒီးလၢကီၢ်ခဲနၢ်ပူၤ တၢ်သုးလီၢ်သုးကျဲမ့ၢ်ဂ့ၤ, ဒီးထံဂုၤကီၢ်ဂၤတၢ်ကစီၣ်မ့ၢ်ဂ့ၤနီၤ, ဒီးတကတီၢ်အံၤန့ၣ်နီၤ အဲၣ်ဒိးပာ်ဖျါန့ၢ်သု ဘၣ်ဃးဒီးကီၢ်ခဲနၢ်ပူၤတၢ်သုးလီၢ်သုးကျဲန့ၣ်လီၤ. အဝဲအံၤ တၢ်ကစီၣ်ခိၣ်တီန့ၣ်နီၤ တဲဝဲဒၣ်ဘၣ်ဃးဒီးလၢပှၤ Afghanistan ဖိနီၤ အသ့ၣ်တဖၣ်န့ၣ်နီၤ အဝဲခဲနၢ်ပဒိၣ်ကလဲၤဟံးအဝဲသ့ၣ်နီၤ, အဝဲန့ၣ်ဒီး ခဲနၢ်ပဒိၣ်ရဲၣ်ကျဲၤဝဲဒၣ်ဆိချ့ဒ်သိးဒီးကလဲၤဟံးပှၤသ့ၣ်တဖၣ်န့ၣ်လီၤ. တကတီၢ်အံၤန့ၣ်နီၤ အဝဲပတဲဘၣ်သုတၢ်ဂ့ၢ်တၢ်ကျိၤနီၤ, တကတီၢ်အံၤန့ၣ်နီၤ ဘၣ်ဃးဒီးလၢခဲနၢ်ပဒိၣ်သ့ၣ်တဖၣ်န့ၣ် အဝဲသ့ၣ်အိၣ်ဖှိၣ်အၢၣ်လီၤစံၣ်ညီၣ်ဆၢတဲာ်ဝဲနီၤ, ဘၣ်ဃးဒီးလၢနီၤ အဝဲတၢ်သုးလီၢ်သုးကျဲ အလီၢ်ဆၢဆၢ အတၢ်ထိၣ်ဒွးတယာ်နီၤ, အဝဲအံၤ ဘၣ်ဃးဒီးလၢနီၤ တၢ်ကထုးကွံာ်ဝဲဒၣ်နီၤ, ဘၣ်ဃးဒီးလၢ တၢ်ကထုးထီၣ်ဝဲဒၣ်ပှၤ Afghanistan ဖိနီၤ လၢအဝဲသ့ၣ်မၤဃုာ်တၢ်ဒီး ကီၢ်ခဲနၢ်ပူၤအမီၢ်သီအဘျီၣ်ဒိၣ်, မီၢ်သီအဘျီၣ်သ့ၣ်တဖၣ်နီၤ, ပှၤလၢအမၤတၢ်ဘၣ်ဃးလၢ ကီၢ်ခဲနၢ်ပူၤအမီၢ်သီအဘျီၣ်, မီၢ်သီအဝဲၤဒၢးသ့ၣ်တဖၣ်နီၤ, ဒီးအဝဲသ့ၣ်အဟံၣ်ဖိဃီဖိမ့ၢ်ဂ့ၤနီၤ, ဒီးပှၤကညီလၢအဝဲသ့ၣ် ဒီးပှၤသ့ၣ်တဖၣ်လၢအဝဲသ့ၣ်မၤစၢၤဝဲစ့ၢ်ကီး ပှၤသုးဖိလၢ အလဲၤလၢတၢ်မဲာ်ညါ ဘၣ်ဃးဒီးလၢအဝဲသ့ၣ်လဲၤထီၣ်ဒုးဝဲဒၣ် Taliban သ့ၣ်တဖၣ်, Taliban သ့ၣ်တဖၣ်န့ၣ်လီၤ. တကတီၢ်အံၤန့ၣ်နီၤ တဲ Taliban သ့ၣ်တဖၣ်န့ၣ်ဒီး ဆဲးအါထီၣ်နီၤ, ဆဲးမၤနးအါထီၣ်ဝဲဒၣ်ပှၤကညီလၢတၢ်လီၢ်ဖဲန့ၣ်န့ၣ်လီၤ. ဒီးတဲစ့ၢ်ကီးနီၤ လၢတၢ်ကစီၣ်နီၤ လၢတၢ်ထံၣ်လိာ်သံကွၢ်ပူၤန့ၣ်နီၤ အဝဲဘၣ်ဃးဒီးလၢ ကီၢ်ခဲနၢ်ပူၤ တၢ်ဒီသဒၢမူဒါခိၣ်မ့ၢ်ဂ့ၤ, ထံဂုၤကီၢ်ဂၤကိတိာ်ခိၣ်ကျၢၢ်မ့ၢ်ဂ့ၤနီၤ, ကီၢ်ခဲနၢ်ပူၤတၢ်သုးလီၢ်သုးကျဲမူဒါခိၣ်မ့ၢ်ဂ့ၤနီၤ, အဝဲသ့ၣ်တဖၣ်န့ၣ်ဒီး ပာ်ဖျါထီၣ်နီၤ ဒီးအဝဲသ့ၣ်ပာ်ဖျါထီၣ်ဝဲဒၣ်တၢ်ဂ့ၢ်မိၢ်ပှၢ်နီၤ ဘၣ်ဃးဒီးလၢတၢ်ကဟံးဝဲဒၣ်နီၤ ပှၤ Afghanistan ဖိ အဝဲသ့ၣ်တဖၣ်နီၤ တဒူၣ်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 နီၤ ဒ်သိးဒီးအဝဲသ့ၣ်န့ၣ်ဒီး အဝဲသ့ၣ်န့ၣ်ကွၢ်လၢ်ဝဲဒၣ်လၢ ပှၤသ့ၣ်တဖၣ်န့ၣ် ကဟဲတုၤဝဲဒၣ်လၢ ကီၢ်ခဲနၢ်ပူၤန့ၣ် လၢတၢ်ဆၢကတီၢ်ဖုၣ်ကိာ်လီၤနီၤ. အဝဲသ့ၣ်န့ၣ်ရဲၣ်ကျဲၤဝဲဒၣ်ခဲခဲအံၤနီၤ ဒ်သိးဒီးပှၤသ့ၣ်တဖၣ်န့ၣ် အဝဲသ့ၣ်ကဟဲတုၤဘၣ်လၢကီၢ်ခဲနၢ်ပူၤနီၤ. အဝဲအံၤန့ၣ် ခဲနၢ်ပဒိၣ်ရဲၣ်ကျဲၤဝဲနီၤ ဘၣ်ဃးဒီးလၢကဟံးဝဲဒၣ်ပှၤ Afghanistan ဖိနီၤ အဝဲကဟံးဝဲဒၣ်ပှၤ Afghanistan ဖိသ့ၣ်တဖၣ်န့ၣ်လီၤ. ဘၣ်မနုၤလဲၣ် အဝဲသ့ၣ်တဖၣ်န့ၣ် အဝဲအလီၢ်အိၣ်လၢအကဘၣ်ဟံးဝဲနီၤ. ဘၣ်မနုၤလဲၣ် အဝဲတကတီၢ်က့ၤန့ၣ်ဒီး ကီၢ်ခဲနၢ်ပူၤန့ၣ်နီၤ အဝဲခဲနၢ်ပူၤအသုးလၢအိၣ်လၢဝဲဒၣ်လၢ Afghanistan သ့ၣ်တဖၣ်န့ၣ်နီၤ အဝဲသ့ၣ်န့ၣ်ဒီး အိၣ်ဒီးတၢ်ရဲၣ်တၢ်ကျဲၤလၢကထုးထီၣ်ကွံာ်အသးနီၤ လၢတၢ်ဂ့ၢ်ဝဲန့ၣ်အဃိ ပိာ်ထွဲထီၣ်တၢ်ကီတၢ်ခဲ ပိာ်ထွဲထီၣ်ခံ လၢပှၤလၢအမၤစၢၤအဝဲသ့ၣ်သ့ၣ်တဖၣ်န့ၣ်လီၤ. ဒီးတဲဒီးတၢ်သုးလီၢ်သုးကျဲမူဒါခိၣ်နီၤ တဲစ့ၢ်ကီးဝဲဒၣ်နီၤ ပတပာ်လီၤတဲာ်အဝဲသ့ၣ်ဖဲဖဲန့ၣ်ဘၣ်နီၤ. ဘၣ်မနုၤလဲၣ် အဝဲသ့ၣ်နီၤ ကဟံးဝဲဒၣ်ပှၤသ့ၣ်တဖၣ်န့ၣ်နီၤ တဲဝဲဒၣ်နီၤ တၢ်အိၣ်မူလၢ ကီၢ်ခဲနၢ်ပူၤန့ၣ်နီၤ မ့ၢ်တၢ်အိၣ်မူလၢအသယုၢ်ဘၣ်ဂီၢ်လိာ်သးနီၤ အတယုၢ်တဖှံတဃၢဘၣ်နီၤ. မ့မ့ၢ်တၢ်အိၣ်မူလၢန့ၣ်အီၤဒုဒီး တၢ်အိၣ်မူ အမ့ၢ်ပာ်လီၤတဲာ်ပှၤသ့ၣ်တဖၣ်န့ၣ်နီၤ အဝဲသ့ၣ်တၢ်အိၣ်မူလၢကတယုၢ်ကဃၢနီၤ. ဘၣ်မနုၤလဲၣ် ပှၤသ့ၣ်တဖၣ်န့ၣ် ခီဖျိလၢ အဝဲသ့ၣ်မၤစၢၤဝဲဒၣ်ခဲနၢ်ပူၤ ခဲနၢ်အသုးမုၢ်သံၣ်ဘိသ့ၣ်တဖၣ်န့ၣ်နီၤ အဝဲသ့ၣ်ခဲနၢ်မ့ၢ်ဟးထီၣ် ခဲနၢ်သုးမ့ၢ်ဟးထီၣ်ခဲလၢာ်န့ၣ်နီၤ ပှၤသ့ၣ်တဖၣ်န့ၣ် Taliban ကလူၤဃုမၤသံက့ၤအဝဲသ့ၣ်လၢတၢ်ဂ့ၢ်ဝဲန့ၣ်အဃိနီၤ အဝဲသ့ၣ်န့ၣ်ဒီး တကတီၢ်အံၤန့ၣ်နီၤ အဝဲသ့ၣ်ဟံးန့ၢ်ဝဲဒၣ်တၢ်ဆၢကတီၢ်ဒီးတၢၣ်ပီၣ်တၢၣ်ပီဝဲဘၣ်ဃးဒီးတၢ်ဟူးတၢ်ဂဲၤလၢကဟံးဝဲဒၣ် ပှၤကညီနီၤ ဒီးခဲနၢ်န့ၣ်နီၤ တဲဝဲဒၣ်ကမၤဝဲဒၣ် ကျဲ ကမၤဝဲဒၣ်တၢ်လၢအဂ့ၤတမံၤနီၤ ကမၤဂ့ၤဝဲဒၣ်တၢ်နီၤ ဒီးအဝဲ ဘၣ်မနုၤလဲၣ်နီၤ ကမၤဂ့ၤဝဲ ကမၤဘျုးမၤဖှိၣ်စ့ၢ်ကီးပှၤကညီလၢ အမၤဘျုးမၤဖှိၣ်အဝဲသ့ၣ်လၢ ပှၤ ခဲနၢ်သုးမုၢ်သံၣ်ဘိသ့ၣ်တဖၣ်လၢအိၣ်လၢ Afghanistan န့ၣ်နီၤ အဝဲသ့ၣ်တဖၣ်န့ၣ်ဒီး ခီဖျိလၢ ပှၤသ့ၣ်တဖၣ်န့ၣ် မၤစၢၤအဝဲသ့ၣ်နီၤ လၢဘၣ်ဃးတၢ်ကျိးထံမ့ၢ်ဂ့ၤနီၤ ဘၣ်ဃးမၤစၢၤလၢတၢ်ဒုးပျီမ့ၢ်ဂ့ၤ မၤတၢ်လၢရူလၢတ့မ့ၢ်ဂ့ၤနီၤ အဃိန့ၣ် ပှၤသ့ၣ်တဖၣ်န့ၣ် တကတီၢ်အံၤန့ၣ်နီၤ ခဲနၢ်ပဒိၣ်သ့ၣ်တဖၣ်န့ၣ် ကဟံးက့ၤအဝဲသ့ၣ်န့ၣ်လီၤ. နီၤ ဒီးတဲစ့ၢ်ကီးဝဲဒၣ်နီၤ ဒီးပှၤကညီလၢတၢ်ကြၢးဃုထၢအီၤသ့ၣ်တဖၣ်န့ၣ် ကပာ်ဃုာ်နီၤ ဘၣ်ဆၣ်ဒီးတၢ်တပာ်ပနီၣ်န့ၢ်အဝဲသ့ၣ်ဘၣ်နီၤ ကပာ်ဃုာ်ဝဲဒၣ်ဒီး interpreter ဧါနီၤ ဒီး ကမ့ၢ်ဝဲဒၣ်ပှၤကညီလၢကမၤတၢ်ဘၣ်ဃးလၢ သုးနီၤ ပှၤအဝဲပှၤသ့ၣ်တဖၣ်လၢမၤသုးကျါ လၢတၢ်ဒုးပျီပူၤ အလီၢ်မ့ၢ်ဂ့ၤနီၤ ဘၣ်ဃးဒီးလၢလီၢ်ကဝီၤ အလီၢ်ကဝီၤတၢ်ဖံးသကိးမၤသကိးနီၤ လၢဆၢကတီၢ်ခဲအံၤမ့ၢ်ဂ့ၤ လၢအပူၤကွံာ်မ့ၢ်ဂ့ၤ ပှၤမၤတၢ်ဖိသ့ၣ်တဖၣ် ဘၣ်ဃးဒီးလၢအဝဲသ့ၣ်မၤတၢ်လၢ မီၢ်သီရူတ့နီၤ ဒီးအဝဲသ့ၣ်ဟံၣ်ဖိဃီဖိသ့ၣ်တဖၣ်န့ၣ်နီၤ တၢ်ခဲအံၤနၢ်ပဒိၣ် အိၣ်ဒီးတၢ်ရဲၣ်တၢ်ကျဲၤလၢကဟံးအဝဲသ့ၣ်န့ၣ်လီၤနီၤ. ဒီးတကတီၢ်ညါအံၤန့ၣ်နီၤ တဲစ့ၢ်ကီး Taliban သ့ၣ်တဖၣ်န့ၣ်နီၤ တကတီၢ်ညါအံၤ အဝဲသ့ၣ်န့ၣ်ဒီး အါထီၣ်ဂီၢ်ထီၣ်နီၤ တကတီၢ်န့ၣ်နီၤ အဝဲသ့ၣ်န့ၣ်ဒီး control ဝဲဒၣ်နီၤ ပၢဘၣ်ဝဲဒၣ် ကီၢ် Afghanistan န့ၣ်နီၤ 80% 80 မျးကယၤလံနီၤ. ပဝဲသ့ၣ်န့ၣ်ဒီးခီဖျိလၢ US နီၤ ဘိးဘၣ်သ့ၣ်ညါနီၤ US အဝဲသ့ၣ်ပာ်ဖျါထီၣ်ဝဲ လၢကထုးထီၣ်ကွံာ်အသုးမုၢ်သံၣ်ဘိနီၤ လၢကီၢ်ခိၣ် Joe Biden ဘိးဘၣ်သ့ၣ်ညါဝဲလၢ ဖဲလၢလါ August 31 သီန့ၣ်နီၤ အဝဲသ့ၣ်န့ၣ် ကထုးထီၣ်ကွံာ်အသုးခဲလၢာ်ခဲဆ့နီၤ လၢတၢ်ဂ့ၢ်ဝဲန့ၣ်အဃိန့ၣ်နီၤ Taliban သ့ၣ်တဖၣ်န့ၣ်ဒီးကတၢၢ်အါထီၣ် ဒီးဟံးန့ၢ်အါထီၣ်တၢ်လီၢ်တၢ်ကျဲနီၤ အဝဲတၢ်ကစီၣ်ပာ်ဖျါတၢ်န့ၣ်လီၤ. ဒီးတဲစ့ၢ်ကီးဝဲဒၣ်နီၤ ဒီးတကတီၢ်န့ၣ်နီၤ ပှၤ US သ့ၣ်တဖၣ်န့ၣ်နီၤ အဝဲသ့ၣ်န့ၣ်ဒီးစးထီၣ် သုးကစီၣ်ကွံာ်ဝဲဒၣ်ပှၤကညီလၢအမၤစၢၤအဝဲသ့ၣ်နီၤ လၢ US ကပၤနီၤ မၤစၢၤဝဲဒၣ်အဝဲသ့ၣ်န့ၣ်ဒီး အိၣ်ဝဲဒၣ် 2500 နီၤ ဘၣ်မနုၤလဲၣ် ပှၤကညီလၢ US အသုးမုၢ်သံၣ်ဘိနီၤ လၢပှၤ Afghanistan ဖိမၤစၢၤအဝဲသ့ၣ်သ့ၣ်တဖၣ်န့ၣ်နီၤ အဝဲသ့ၣ်န့ၣ်တကတီၢ်န့ၣ်ဒီး ရဲၣ်ကျဲၤန့ၢ်ဝဲတၢ်လၢအဂီၢ်ဘၣ်ဃးဒီးပှၤမၤတၢ်လၢ interpreter မ့ၢ်ဂ့ၤနီၤ ပှၤမၤစၢၤအဝဲသ့ၣ်လၢရူလၢတ့မ့ၢ်ဂ့ၤနီၤ မၤစၢၤဝဲဒၣ်တၢ်ဒုးပျီသ့ၣ်တဖၣ်နီၤ တကတီၢ်ခဲအံၤန့ၣ် အဝဲသ့ၣ်န့ၣ် ရဲၣ်ကျဲၤဝဲဒ်သိးဒီး အ visa သ့ၣ်တဖၣ်န့ၣ် တၢ်က proof အီၤန့ၣ် လံာ်ခီခီသ့ၣ်တဖၣ်န့ၣ် တၢ်ကဒိးန့ၢ်ဘၣ်တၢ်အုၣ်ခီၣ်န့ၣ်လီၤ. ဒီးတဲစ့ၢ်ကီးဝဲဒၣ်နီၤ ပှၤ US န့ၣ် အဝဲသ့ၣ်ရဲၣ်ကျဲၤန့ၣ် ဘၣ်ဆၣ်ဒီး ပှၤ Afghanistan ဖိလၢအဝဲသ့ၣ်မၤစၢၤဝဲဒၣ် Canada ဖိစ့ၢ်ကီးန့ၣ် အိၣ်ဝဲဒၣ်လီၤနီၤ. တကတီၢ်အံၤန့ၣ်နီၤ အဝဲန့ၣ်ဒီး Canada ပဒိၣ်န့ၣ် တအိၣ်ဒီးတၢ်ရဲၣ်တၢ်ကျဲၤ, တအိၣ်ဒီးတၢ်ရဲၣ်တၢ်ကျဲၤလၢ အဝဲဝ့ၢ်ခိၣ်လၢ Ottawa န့ၣ်ဒီး တအိၣ်ဒီးတၢ်ရဲၣ်တၢ်ကျဲၤနီတမံၤဒံးဘၣ်နီၤ. အဃိန့ၣ် အဝဲသ့ၣ်တဖၣ်န့ၣ်ဒီး ဆၢကတီၢ်ခဲအံၤန့ၣ်နီၤ အဝဲသ့ၣ်ကစးထီၣ်ရဲၣ်ကျဲၤဝဲနီၤ. ဒီးတကတီၢ်ညါန့ၣ်နီၤ တဲဝဲဒၣ် Canada အဝဲ အတၢ်ဒုးတၢ်ယၤလၢကီၢ် Afghanistan န့ၣ်နီၤ အဝဲအံၤန့ၣ်ဒီး ကပတုာ်ဝဲဒၣ်နီၤ. အဝဲအံၤန့ၣ်ဒီး ဘၣ်မနုၤလဲၣ် တၢ်ဒုးတၢ်ယၤလၢကီၢ် အဝဲသ့ၣ်လဲၤဒုးတၢ်လၢ Afghanistan န့ၣ်ဒီး အနံၣ်ယံာ်တ့ၢ်မးလံနီၤ. အဝဲန့ၣ်ဒီးခီဖျိလၢ အဝဲန့ၣ်ကအိၣ် စးထီၣ်သးလၢ 9/11 နီၤ လၢ September 11 သီ 2001 န့ၣ်လံနီၤ. အဃိန့ၣ် အဝဲသ့ၣ်တဖၣ်န့ၣ် တကတီၢ်ညါန့ၣ်နီၤ အဝဲသ့ၣ်အိၣ်ဒီးတၢ်ရဲၣ်တၢ်ကျဲၤလၢကထုးကွံာ်အသုးမုၢ်သံၣ်ဘိ ကထုးကွံာ် ကဟံးကွံာ်စ့ၢ်ကီးပှၤလၢအမၤစၢၤမၤသကိးတၢ်ဒီးအဝဲသ့ၣ်တဖၣ်န့ၣ်လီၤ. ဒီးတၢ်သုးလီၢ်သုးကျဲမူဒါခိၣ် မ့ၢ်ဝဲမ့ၢ်ဘၣ်နီၤ sorry နီၤ အဝဲဘၣ်ဃးဒီးလၢနီၤ တၢ်ဒီသဒၢမူဒါခိၣ်တဲစ့ၢ်ကီးဝဲဒၣ်နီၤ တကတီၢ်ညါန့ၣ်ဒီး Canada န့ၣ်နီၤ အဝဲအိၣ်ဒီးတၢ်ရဲၣ်တၢ်ကျဲၤအကျိၤအကျဲနီၤလၢ အဝဲသ့ၣ်တဖၣ်န့ၣ်ဒီးကမၤ အဝဲသ့ၣ်တဖၣ်န့ၣ်ဒီး တၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ်လဲၤသးနီၤ ဒ်သိးကလဲၤသးချ့ချ့ဂ့ၤဂ့ၤဘၣ်ဘၣ်န့ၣ်နီၤ Canada ပဒိၣ်သ့ၣ်တဖၣ်န့ၣ်ရဲၣ်ကျဲၤဝဲ ဒ်သိးဒီးကဟံးဝဲဒၣ်ပှၤ Afghanistan ဖိသ့ၣ်တဖၣ်န့ၣ်လီၤ. နီၤ တကတီၢ်ညါန့ၣ်နီၤ တဲစ့ၢ်ကီးဝဲဒၣ် ဘၣ်ဃးဒီးလၢနီၤ အဝဲ လၢကီၢ် Afghanistan ပူၤန့ၣ်နီၤ အဝဲ ဘၣ်ဃးဒီးတၢ်ဘံၣ်တၢ်ဘၢ အတၢ်အိၣ်သးန့ၣ်နီၤ အဝဲန့ၣ်ဒီးနးထီၣ် ဘၣ်မနုၤလဲၣ် ခီဖျိလၢ ပှၤကညီနးထီၣ်ဝဲဒၣ်လၢပှၤကညီလၢအဝဲမၤတၢ်လၢ မၤတၢ်ဘၣ်ထွဲဘၣ်ဃးဒီးလၢပှၤ Canada ပူၤ မၤတၢ် Canada သုးဖိမ့ၢ်ဂ့ၤနီၤ အဝဲမၤတၢ်ဒီး US အသုးဖိသ့ၣ်တဖၣ်နီၤ ပှၤသ့ၣ်တဖၣ်အဂီၢ်န့ၣ်ဒီး အဝဲတၢ်ကီတၢ်ခဲနီၤ တၢ်ဘံၣ်တၢ်ဘၢ အတၢ်အိၣ်သးန့ၣ် နးထီၣ်လၢအဝဲသ့ၣ်အဂီၢ်န့ၣ် ဘၣ်မနုၤလဲၣ် တကတီၢ်န့ၣ်ဒီး ပှၤလူၤဃုမၤသံအဝဲသ့ၣ်နီၤ အဃိန့ၣ်နီၤ အဝဲသ့ၣ်တဖၣ်န့ၣ်ဒီး ရဲၣ်ကျဲၤဝဲဒၣ်နီၤ အဝဲသ့ၣ်နီၤ အဝဲသ့ၣ်နီၤ တဲဝဲဒၣ်နီၤ ပကဘၣ်မၤသကိးတၢ်ဒီးအဝဲသ့ၣ်န့ၣ် ဘူးဘူးတံၢ်တံၢ် ဒ်သိးဒီးအဝဲသ့ၣ်န့ၣ်ဒီး အတၢ်ရဲၣ်တၢ်ကျဲၤခဲလၢာ်န့ၣ်ဒီး ဒ်သိးဒီးအဝဲသ့ၣ်ကဟံးဝဲဒၣ်နီၤ ပှၤသ့ၣ်တဖၣ်န့ၣ်နီၤ ကဟဲက့ၤစိာ်ဝဲဒၣ်လၢထံကီၢ်ပူၤနီၤ ကလဲၤသးဘျ့ဘျ့ဆှီဆှီအဂီၢ်န့ၣ် ကလဲၤသးဘျ့ဘျ့ဆှီဆှီအဂီၢ်န့ၣ်နီၤ အဝဲဘၣ်ဃးဒီးလၢ တၢ်ဒီသဒၢနီၤ အဝဲမူဒါခိၣ်ပာ်ဖျါထီၣ်ဝဲဒၣ်န့ၣ်လီၤ. ဘၣ်ခီဖျိလၢ Taliban သ့ၣ်တဖၣ်န့ၣ်နီၤ အဝဲသ့ၣ်ဟံးန့ၢ်တၢ်ခွဲးတၢ်ယာ်နီၤ တကတီၢ်ညါအံၤန့ၣ်နီၤ အဝဲသ့ၣ်တဖၣ်န့ၣ်အိၣ်ဒီး ပှၤသ့ၣ်တဖၣ်န့ၣ်အိၣ်ဒီးတၢ်ဘၣ်ကိၢ်ဘၣ်ဂီၤန့ၣ်လီၤ. ဒီးထံဂုၤကီၢ်ဂၤနီၤ အဝဲဘၣ်ဃးဒီးထံဂုၤကီၢ်ဂၤကိတိာ်ခိၣ်ကျၢၢ်နီၤ အဝဲပာ်ဖျါထီၣ်စ့ၢ်ကီးဝဲဒၣ်နီၤ တကတီၢ်န့ၣ်နီၤ Canada သ့ၣ်တဖၣ်န့ၣ် အဝဲကိးသတြီထီၣ်ဝဲဒၣ်လၢဘၣ်ဃးဒီးလၢ တၢ်ပတုာ်ဝဲဒၣ်တၢ်ဒုးတၢ်ယၤနီၤ ဘၣ်ဃးဒီးလၢတၢ်ကမၤကတၢၢ်ကွံာ်, တၢ်မၤကတၢၢ်ကွံာ် ဘၣ်ဃးဒီးတၢ်ဘၣ်ကွၢ်ဆၢၣ်မဲာ်လၢကီၢ် Afghanistan, Afghanistan ဖိသ့ၣ်တဖၣ် တၢ်ဘၣ်ကွၢ်ဆၢၣ်မဲာ်လၢအကတၢၢ်သ့ၣ်တဖၣ်န့ၣ်နီၤ အဝဲသ့ၣ်န့ၣ် ကိးသတြီထီၣ်ဝဲလၢတၢ်သ့ၣ်တဖၣ်န့ၣ် ကဘၣ်ကပတုာ်ကွံာ်ဝဲနီၤ အဝဲသ့ၣ်နီၤ ကျဲးစၢးနီၤ မၤသကိးဝဲနီၤ ဘၣ်ဃးဒီးလၢပှၤဂ့ၢ်ဝီခွဲးယာ်သ့ၣ်တဖၣ်နီၤ ဒီးကမၤသကိးဝဲဒၣ်လၢ ပှၤလၢအလိၣ်တၢ်မၤစၢၤသ့ၣ်တဖၣ်န့ၣ်လီၤ. အဝဲသ့ၣ်ကကျဲးစၢးမၤသကိးဝဲလၢအဂ့ၤကတၢၢ်န့ၣ်လီၤ. ဒီးဘၣ်ဃးဒီးလၢ conservative နီၤ leader နီၤ ဘၣ်ဃးဒီးလၢ အဝဲ opposite party နီၤ အဝဲတဲစ့ၢ်ကီးဝဲဒၣ်နီၤ အဝဲပာ်ဖျါထီၣ်စ့ၢ်ကီးဝဲဒၣ်လၢနီၤ တဲဝဲဒၣ်နီၤ ပာ်ဖျါထီၣ်ဝဲဒၣ်နီၤ ခဲနံၣ်ပဒိၣ်သ့ၣ်တဖၣ်န့ၣ်နီၤ ကြၢးပာ်ဖျါထီၣ်ဝဲဒၣ်လၢအပူၤကွံာ်တလါလံမ့ၢ်နီၤ တဲဝဲဒၣ် ဒီးတဲစ့ၢ်ကီးဝဲဒၣ်နီၤ US သ့ၣ်တဖၣ်န့ၣ် အဝဲပာ်ဖျါထီၣ် successful လီၤနီၤ ပှၤ US န့ၣ် အဝဲသ့ၣ်န့ၣ် ကဟးထီၣ်ဝဲဒၣ်လၢ Afghanistan နီၤ အဝဲတဲဖျါထီၣ်လၢအပူၤကွံာ်တလါလံနီၤ ဒီးတကတီၢ်န့ၣ်နီၤ ခီဖျိလၢ US ဘိးဘၣ်သ့ၣ်ညါပာ်ဖျါထီၣ်ဝဲ လၢကဟးထီၣ်ဝဲဒၣ်လၢ ကီၢ် Afghanistan ပူၤအဃိန့ၣ်နီၤ Taliban သ့ၣ်တဖၣ် Taliban နီၤ ဒီးတကတီၢ်န့ၣ်နီၤ Taliban သ့ၣ်တဖၣ်န့ၣ်ဒီးအါထီၣ်ဂီၢ်ထီၣ်နီၤ အဃိန့ၣ်နီၤ အဝဲအံၤမ့ၢ်စ့ၢ်ကီးတၢ်လီၤဘၣ်ယိၣ်လၢပှၤလၢမၤစၢၤတၢ်သ့ၣ်တဖၣ်န့ၣ်လီၤနီၤ. ဒီး opposite party တဲဝဲဒၣ်နီၤ ပကဘၣ်ပာ်လီၤဝဲဒၣ်နီၤ တၢ်ပျဲလၢခါဆူညါဒ်သိးဒီး ပကဟံးထီၣ်ဝဲဒၣ်နီၤ ပှၤဒူပှၤဃိၤလၢအမၤ ပှၤ Afghanistan ဖိလၢအကဲပှၤဒူပှၤဃိၤလၢ အမၤစၢၤဝဲသ့ၣ်လၢဘၣ်ဃးဒီးလၢ interpreter မ့ၢ်ဂ့ၤနီၤ လၢအတၢ်မၤစၢၤအီၤလၢ အဘၣ်ဃးဒီးလၢရူလၢတ့မ့ၢ်ဂ့ၤနီၤ မၤတၢ်လၢတၢ်ဒုးပျီမ့ၢ်ဂ့ၤနီၤ အဝဲသ့ၣ်ဟံၣ်ဖိဃီဖိသ့ၣ်တဖၣ်န့ၣ်နီၤ အဝဲသ့ၣ်န့ၣ်ဒီး တၢ်ကဘၣ်ဟဲက့ၤစိာ်အဝဲသ့ၣ်နီၤ ဘၣ်ဆၣ်ဒီးနီၤ တဲဝဲဒၣ် Trudeau Liberal န့ၣ်နီၤ အဝဲသ့ၣ်န့ၣ်ဒီးတမၤတၢ်နီတမံၤဘၣ်နီၤ အဝဲသ့ၣ်န့ၣ်ဒီး အိၣ်ဝဲဒၣ်ဒ်န့ၣ်လီၤ. ဒီးတဲဒၣ်မ့ၢ်စ့ၢ်ကီးတၢ်တခါလၢလီၤသူၣ်အုးသးအုး လီၤသူၣ်အုးသးအုးဝဲဒၣ်လၢနီၤ ပှၤ Afghanistan ဖိလၢအဝဲသ့ၣ်တဖၣ်န့ၣ်ဒီး မၤပူၤဖျဲးက့ၤဝဲဒၣ်ပပှၤသုးမုၢ်သံၣ်ဘိ ပိာ်မုၣ်မ့ၢ်ပိာ်ခွါမ့ၢ်ဂ့ၤနီၤ အဃိန့ၣ်နီၤ အဝဲသ့ၣ် အဝဲမ့ၢ် opposite party အတၢ်ပာ်ဖျါထီၣ်နီၤ ဘၣ်ဃးဒီးလၢ ပှၤ Afghanistan ဖိလၢအမၤသကိးတၢ်ဒီး ပှၤ Canada သုးမုၢ်သံၣ်ဘိမ့ၢ်ဂ့ၤ မၤသကိးတၢ်လၢတၢ်ကျိးထံမ့ၢ်ဂ့ၤ မၤတၢ်လၢရူလၢတ့သ့ၣ်တဖၣ်အဂီၢ်န့ၣ်လီၤ. နီၤဒီးတဲစ့ၢ်ကီးဝဲဘၣ်ဃးဒီးလၢအပူၤကွံာ်န့ၣ်နီၤ ဘၣ်ဃးဒီးတၢ်သုးလိၣ်သုးကျဲလီၤဆီ တၢ်ထိၣ်တၢ်ဒွး တၢ်ဒွးတယာ်န့ၣ်နီၤ ဒွးတယာ်သ့ၣ်တဖၣ်န့ၣ်နီၤ အဝဲ ပှၤ Afghanistan ဖိလၢအဝဲသ့ၣ်မၤသကိးတၢ်ဒီး Canada ပူၤ အသုးမုၢ်သံၣ်ဘိသ့ၣ်တဖၣ်န့ၣ်နီၤ စးထီၣ်လၢ 2009 တုၤလၢ 2021 န့ၣ်နီၤ အဝဲသ့ၣ်န့ၣ် ဟံးဝဲဒၣ်ပှၤသ့ၣ်တဖၣ်န့ၣ်ဒီး ပှၤကညီအါန့ၢ်ဒံး 800 နီၤ အဝဲသ့ၣ်န့ၣ်ဒီးဟံးဝဲ ထုးက့ၤ ဟံးက့ၤပှၤသ့ၣ်တဖၣ်န့ၣ်နီၤ အဝဲသ့ၣ်ဟဲကၠီၤဝဲ ဟဲက့ၤစိာ်ဝဲလၢ Canada ပူၤနီၤ ဟဲသုးလီၢ်သုးကျဲ ဟဲဟ့ၣ်က့ၤဝဲဒၣ်တၢ်အိၣ်မူလၢအသီန့ၣ်လီၤ. နီၤဒီးတဲစ့ၢ်ကီးဝဲဒၣ်နီၤ အဝဲသ့ၣ်န့ၣ်ဒီးဘၣ်မနုၤလဲၣ် အဝဲသ့ၣ်န့ၣ်ဒီးတၢ်အိၣ်မူန့ၣ်ဒီး အိၣ်လၢတၢ်လီၤဘၣ်ယိၣ်အလီၢ်နီၤ အတၢ်အိၣ်မူန့ၣ်အိၣ်လၢတၢ်ကီတၢ်ခဲအလီၢ်နီၤ အဃိန့ၣ်ဒီး Taliban သ့ၣ်တဖၣ်န့ၣ် ကဃုမၤသံအဝဲသ့ၣ်လီၤ. ဒီးတဲစ့ၢ်ကီးဝဲဒၣ်နီၤ အဝဲအံၤ ဘၣ်ဃးဒီးလၢ တၢ်သိၣ်တၢ်သီနီၤ အဝဲ ဘၣ်ဃးဒီးလၢ ပကဘၣ်သံကွၢ်ဘၣ်ဃးဒီးတၢ်သိၣ်တၢ်သီတၢ်ဘျၢတၢ်စံၣ်ညီၣ်နီၤ လၢကီၢ်ခဲနၣ်ပဒိၣ်သ့ၣ်တဖၣ်န့ၣ် ကဘၣ်လူၤပိာ်ထွဲ ကဘၣ် လူၤပိာ်ထွဲမၤပိာ်ထွဲအဝဲသ့ၣ်သ့ၣ်တဖၣ်နီၤ အဝဲအံၤ မ့ၢ်စ့ၢ်ကီး တၢ်သိၣ်လီၢ်သိၣ်ကျဲမူဒါခိၣ်အပာ်ဖျါထီၣ်ဝဲဒၣ်နီၤ ဒီးတဲဝဲဒၣ်နီၤ ဘၣ်ဃးဒီးလၢ အဝဲအံၤမ့ၢ်ဝဲဒၣ် တၢ်ရဲၣ်တၢ်ကျဲၤတခါနီၤ လၢအဝဲသ့ၣ်မၤသကိးတၢ်ဘူးဘူးတံၢ်တံၢ် ဒ်သိးဒီး အဝဲသ့ၣ်န့ၣ်ဒီးကဒီသဒၢကွံာ်ဝဲဒၣ်နီၤ ပှၤလၢအမၤသကိးတၢ်ဒီးအဝဲသ့ၣ်သ့ၣ်တဖၣ်နီၤ အဝဲသ့ၣ်န့ၣ်ဒီးကဘၣ်တၢ်ဃုထၢအီၤန့ၣ်လီၤ. အဝဲသ့ၣ်န့ၣ်ဒီးတကတီၢ်န့ၣ် ခဲနၣ်ပဒိၣ်န့ၣ်ဒီးကဃုထၢလၢ ကဃုထၢဒၣ်ထဲလီၤလၢ ပှၤကညီလၢမၤသကိးတၢ်ဒီးကီၢ်ခဲနၣ်ပူၤအသုးမုၢ်သံၣ်ဘိ နီၤ ဘၣ်ဃးဒီးလၢကဲ interpreter မ့ၢ်ဂ့ၤ, မၤတၢ်လၢတၢ်ဒုးပျီမူမ့ၢ်ဂ့ၤ, မၤတၢ်လၢမီၢ်သီရူတၢ်သ့ၣ်တဖၣ်န့ၣ်နီၤ အဝဲန့ၣ်ဒီးကဘၣ်တၢ်ဃုထၢအီၤ လၢကဟဲဘၣ်လၢကီၢ်ခဲနၣ်ပူၤန့ၣ်လီၤ. နီၤ ဒီးတၢ်သုးလီၢ်သုးကျဲမူဒါခိၣ်တဲစ့ၢ်ကီးဝဲဒၣ်နီၤ ဒီးတဲဝဲဒၣ်နီၤ တၢ်ကကွဲမုာ် တၢ်အဲၣ်ဒိးကွဲမုာ်ထဲလၢနီၤ ပှၤကညီလၢ တၢ်နာ်ဝဲဒၣ်လၢအဝဲသ့ၣ် အဝဲသ့ၣ်ဒီးအဟံၣ်ဖိဃီဖိသ့ၣ်တဖၣ်န့ၣ်ဒီး အဝဲန့ၣ် ကဘၣ်တၢ်တူၢ်လိာ်အီၤနီၤ ကဘၣ်တၢ်ကွဲမုာ်အီၤ လၢအဝဲဘၣ်ဃးဒီးလၢ တၢ်ရဲၣ်တၢ်ကျဲၤတခါအံၤအဖီလာ်နီၤ ဒ်သိးဒီးအဝဲသ့ၣ်တဖၣ်န့ၣ်ဒီး က contact ဒီးကဆဲးကျိးက့ၤ တၢ်သုးလီၢ်သုးကျဲမူဒါခိၣ်နီၤ ဒ်သိးဒီးအဝဲသ့ၣ်တဖၣ်န့ၣ် ကမၤသကိးတၢ်ဘူးဘူးတံၢ်တံၢ်နီၤ ဒ်သိးဒီးအဝဲသ့ၣ်တၢ်ရဲၣ်တၢ်ကျဲၤခဲလၢာ်န့ၣ်ဒီး ကလဲၤသးဘၣ်ဂံၢ်ဘၣ်ဝီနီၤ အဝဲသ့ၣ်နီၤ ကဟဲဘၣ်ချ့ချ့နီၤ ဒ်သိးဒီးတၢ်ကီတၢ်ခဲတၢ်နီၤ တၢ်ဘျးတၢ်တံာ်တာ်သုတအိၣ်တဂ့ၤအဂီၢ်န့ၣ်နီၤ အဝဲအံၤမ့ၢ်ဝဲဒၣ် ကီၢ်ခဲနၣ်ပူၤနီၤ တၢ်သုးလီၢ်သုးကျဲမူဒါခိၣ်ပာ်ဖျါထီၣ်ဝဲဒၣ်န့ၣ်လီၤ. ဒီး အဝဲအံၤနီၤ ဘၣ်ဃးဒီးလၢကီၢ် Afghanistan နီၤ အဝဲအံၤန့ၣ်ဒီး ခဲနၤပဒိၣ် အိၣ်ဒီးတၢ်ရဲၣ်တၢ်ကျဲၤလၢ ကလဲၤဟံးဝဲဒၣ်နီၤ ပှၤသ့ၣ်တဖၣ်လၢအမၤသကိးတၢ်ဒီးကီၢ် ခဲနၤသုးမုၢ်သံၣ်ဘိသ့ၣ်တဖၣ်နီၤ ဘၣ်မနုၤလဲၣ်နီၤ ခဲနၤပဒိၣ်သ့ၣ်တဖၣ်စ့ၢ်ကီး ခဲနၤသုးမုၢ်သံၣ်ဘိသ့ၣ်တဖၣ်နီၤ အဝဲသ့ၣ်အိၣ်စ့ၢ်ကီးတၢ်ရဲၣ်တၢ်ကျဲၤလၢကဟးထီၣ်ဝဲဒၣ်လၢ Afghanistan ပူၤနီၤ US အီၤဒုးဘိးဘၣ်သ့ၣ်ညါလၢကဟးထီၣ်ဝဲဒၣ်လံနီၤ တဲဝဲဒၣ်လၢလါအီကူးအလၢာ်န့ၣ် အဝဲသ့ၣ်ကဟးထီၣ်ခဲလၢာ်နီၤ အဃိလၢတၢ်ဂ့ၢ်ဝဲန့ၣ်အဃိနီၤ ပှၤကညီလၢမၤသကိးတၢ်ဒီး US ခဲနၤသုးမုၢ်သံၣ်ဘိမ့ၢ်မၤတၢ် ဘၣ်ထွဲဘၣ်ဃးဒီးခဲနၤတၢ်ကရၢကရိသ့ၣ်တဖၣ်န့ၣ်နီၤ အဝဲသ့ၣ်န့ၣ်ဒီး ခဲနၤပဒိၣ်တပာ်လီၤတဲာ်အဝဲသ့ၣ်ဘၣ်နီၤ မ့ၢ်ပာ်လီၤတဲာ်အဝဲသ့ၣ်န့ၣ် ကဲတၢ်ကီတၢ်ခဲလၢအဝဲသ့ၣ်အဂီၢ်နီၤ အဃိအဝဲသ့ၣ်ကဘၣ်ကွၢ်ဆၢၣ်မဲာ်ဒီး Taliban သ့ၣ်တဖၣ်တၢ်မၤနးမၤဖှီၣ်အဃိန့ၣ်နီၤ ခဲနၤပဒိၣ်သ့ၣ်တဖၣ်န့ၣ် တကတီၢ်အံၤအဝဲသ့ၣ်အိၣ်ဒီးတၢ်စးထီၣ်ရဲၣ်ကျဲၤဝဲဒ်သိးဒီး ကဟံးဝဲဒၣ်ပှၤသ့ၣ်တဖၣ်န့ၣ်နီၤ ကဟံးဝဲလၢအဆိအချ့နီၤ အဝဲသ့ၣ်ရဲၣ်ကျဲၤဝဲဒၣ်ခဲအံၤန့ၣ်လီၤ. ဒီး အဝဲအံၤမ့ၢ်စ့ၢ်ကီးတၢ်ကစီၣ်တခါနီၤ ဘၣ်ဃးဒီးလၢကီၢ်ခဲနၤပူၤတၢ်သုးလီၢ်သုးကျဲနီၤ ခဲနၤပဒိၣ်ပာ်ဖျါထီၣ်ဝဲ တၢ်သုးလီၢ်သုးကျဲမူဒါခိၣ်ပာ်ဖျါထီၣ်ဝဲလၢကလဲၤဟံးဝဲဒၣ်ပှၤ Afghanistan ဖိန့ၣ်လီၤ. ဒီးမ့မ့ၢ်လၢ ဘၣ်ကီဘၣ်ခဲဒဲကဝီၤပူၤဒုနီၤ တကတီၢ်အံၤတၢ်တပာ်ဖျါဒၣ်တၢ်လီၢ်နီတပူၤဒံးဘၣ်နီၤ ဒီးသုမ့ၢ်ကးယၤလၢဘၣ်ဃးလၢဒဲကဝီၤပူၤပာ်ဒုဒီး ယတဲသုတသ့ဘၣ်နီၤ တၢ်ကစီၣ်မ့ၢ်ပာ်ဖျါမးဒီးယတဲပၠးသုသ့ တၢ်ကစီၣ်မ့ၢ်တပာ်ဖျါအီၤဒုဒီး တမ့ၢ်လၢယတဲပၠးသုတသ့ဘၣ်နီၤ တမ့ၢ်လၢ သုသံကွၢ်ယၤဒီးယဟးဘံၣ်လီၤမဲာ် ယဟးတဲပၠးနၢ်စိၤသုဂၤနီၤ ယတဲတသ့ဘၣ်နီၤ အဃိန့ၣ်ဒုဒီး ဘၣ်ကွၢ်လၢတၢ်ကစီၣ်မ့ၢ်ပာ်ဖျါထီၣ်မးဒီး ပကတဲပၠးသုန့ၣ်လီၤ. ဒီးတၢ်ကစီၣ်လၢကတဲပၠးသုတနံၤညါန့ၣ်ဒီး မ့ၢ်ဒၣ်ပှဲၤပှဲၤအံၤလီၤ. အဃိန့ၣ် အဲၣ်ဒိးဆၢဂ့ၤဆၢဝါက့ၤသုလၢလီၢ်ခံ လၢသုကပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ, သုကပှဲၤဒီးတၢ်သူၣ်ဖှံသးညီတၢ်သူၣ်ခုသးခုနီၤ, လီၢ်ခံကတၢၢ်န့ၣ်နီၤ, ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဒဲးန့ၣ်လီၤ. တၢ်ဘျုး.